အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီတနံၤညါအံၤ လါ July 11 သီ 2026 နီၤ. ဖဲန့ၣ် ယကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲလၢဘၣ်ဃးလၢအမဲရကၤဒီး Iran န့ၣ်လီၤ. ဒ်သိးလၢ တၢ်ကစီၣ်တဲဝဲဒၣ်အသိးနီၤ ခဲခဲအံၤန့ၣ် သမူသကိးသ့ၣ် အမဲရကၤန့ၣ် အမဲရကၤကီၢ်ခိၣ် Donald Trump န့ၣ် အကဲထီၣ်ဝဲဒၣ် Iran အဒုၣ်အဒါနီၣ်ဂံၢ်တၢနီၤ. မ့ၢ်တဲလၢအမဲရကၤခဲလၢာ်ဒီး တမ့ၢ်က့ဘၣ် နာ်က့အဝဲသးဆါဝဲဒၣ် ကီၢ်ခိၣ် Donald Trump တဂၤန့ၣ် ဒိၣ်မး ဒီးခဲခဲအပၢဝဲဒၣ်ဒီး အဝဲလဲၤခးသံဘၣ်ဝဲဒၣ်ခိၣ်နၢ်သ့ၣ်တဖၣ်မ့ၢ်နီၤ. ဒီးသးဆါဝဲဒၣ်ဒီးခဲခဲန့ၣ် Donald Trump န့ၣ် ကဲထီၣ်ဝဲဒၣ် target လၢ တၢ်ကူးကူၣ်အီၤန့ၣ်လီၤ. တၢ်ကူးကူၣ်အီၤအကျိၤအကျဲသ့ၣ်တဖၣ်န့ၣ်ဟီဒုဒီး တၢ်ကစီၣ်သ့ၣ်တဖၣ်န့ၣ်ဟီဒုန့ၣ် အဝဲဟဲဝဲဒၣ်လၢ အံၣ်စရ့လး, အံၣ်စရ့လးတဲဘၣ်ဝဲဒၣ်အမဲရကၤ. သနာ်က့န့ၣ်နီၤ ဖဲလၢအကတၢၢ်တနံၤ လၢတၢ်မၤဘူၣ်ထီၣ်ဝဲဒၣ် Ayatollah အကၠိၣ်န့ၣ်မ့ၢ်နီၤ သုကထံၣ်ဝဲဒၣ်လၢကျဲမုၢ်ကျဲဘိအပူၤန့ၣ်နီၤ ပှၤကၠီးဝဲဒၣ်ဒီးအခီ ပှၤတီဝဲဒၣ်ဒီးအခီဒီးပှၤကမျၢၢ်သ့ၣ်တဖၣ်န့ၣ် ဟးထီၣ်ဟးလီၤ ယဘၣ်ယိၣ်လၢကယီၢ်သံလိာ်သးကၢ်ဟီနီၤ ပှဲၤလၢကျဲမုၢ်ကျဲဘိပှၤကညီလၢအကကွဲၢ်ညါ အဝဲအံၤ သမူသကိးသ့ၣ် နမ့ၢ်ကွၢ်ဝဲဒၣ်လၢ image နီၤ နမ့ၢ်ကွၢ်ဒၣ်တၢ်အိၣ်ဖျါန့ၣ် ကမ့ၢ်သး Iran တစဲးဝဲဒၣ်အခိၣ်အနၢ်တဂၤအံၤဘၣ်, ကမ့ၢ်သး Iran န့ၣ် တစဲးဝဲဒၣ်အ leader တဂၤအံၤဘၣ်, ဒီးမၤသးကလီၤ. ဖဲဖဲအံၤတခါ သမူသကိးသ့ၣ် နက့ၤကွၢ်ဝဲဒၣ် Iran အ spirit နီၤ, Iran အဝဲသ့ၣ်အသးသဟီၣ် အဝဲသ့ၣ် spirit န့ၣ် ပှၤဒ်တဲဆါအခိၣ်အနၢ်နီၤ, ပှၤဒ်မၤသံအခိၣ်အနၢ်န့ၣ် အဝဲသ့ၣ်န့ၣ် ပကတဲလၢအဒ်ဃူ တမ့ၢ်လၢအကလီၤပြံကလီၤပြါဒီး အဝဲသ့ၣ်န့ၣ် က အဂံၢ်ကစၢ်လီၤတမ့ၢ်ဘၣ်နီၤ, ဒ်ပှၤဒ်တဲဆါန့ၣ် အဝဲသ့ၣ်န့ၣ် ဒ်ဃူထီၣ်ကွ့ၢ်ကွ့ၢ်လီၤ. ဒီးလၢအကတၢၢ်တဘျီလၢပှၤကပာ်လီၤဝဲဒၣ် Ayatollah အကၠိၣ်န့ၣ်နီၤ လၢ symbol အလိၤသ့ၣ်န့ၣ် အဝဲသ့ၣ်ကျးလီၤဝဲဒၣ်အိၣ်စ့ၢ်ကီးနီၤ, အဝဲသ့ၣ်တဲဝဲဒၣ်လၢက ခီပညီ သွံၣ်ဘၣ်သးသမူဘၣ်ဆီတလဲဒီးသးသမူ, ခီပညီသးသမူဘၣ်ဟ့ၣ်က့ၤလၢသးသမူ, စံးဒၣ်န့ၣ် ပှၤလဲၤမၤသံဝဲဒၣ်အ leader နီၤ, အ leader တနံၤဃီဖဲ February 28 သီန့ၣ် သံဒ်သံတဘျုးဂၤညါ, နာ်က့လၢအဒိၣ်ကတၢၢ်လၢပတဲဝဲဒၣ် Ayatollah Khamenei အီၤဒ်န့ၣ် အကဲဝဲဒၣ်အဒိၣ်ကတၢၢ်, ပဝဲဒၣ်37 နံၣ်လၢ Iran နီၤ, အဝဲ Islamic Republic of Iran နီၤ, တမ့ၢ် Islamic Republic of Japan ဒ်သိးလၢ Trump တဲဝဲဒၣ်ဘၣ် Iran မ့ၢ်နီၤ, ဒီးအဝဲတၢ်အံၤန့ၣ် တၢ်သးဆါဖးဒိၣ်ညါ လၢအဝဲသ့ၣ်တူၢ်ဘၣ်ခီၣ်ဝဲဒၣ်န့ၣ်ဒီး တဲဝဲဒၣ်ကလဲၣ်နီၤ, ဖဲဖဲန့ၣ်န့ၣ် အဝဲ Ayatollah Khamenei အလံၤခွါ, ဘၣ်မနုၤဒီး ပမ့ၢ်တဲလၢ Islamic Republic of Iran န့ၣ် အဝဲသ့ၣ်ပၢတၢ်န့ၣ် အဝဲပၣ်ဃုာ်ဒီးတၢ်ဘူၣ်တၢ်ဘါမ့ၢ်ဒ်သိးပတဲန့ၣ် religion မ့ၢ်နီၤ လၢ Islamic အဃိန့ၣ်န့ၣ် ခိၣ်နၢ်လၢအဘၣ်ထွဲဘၣ်ဃးဝဲဒၣ်လၢ ပှၤသိၣ်လိဘၣ်ဃးလၢတၢ်ဘူၣ်တၢ်ဘါ အဝဲသ့ၣ်အလံၤ တၢ်ဘူၣ်တၢ်ဘါနီၢ်သးသ့ၣ်တဖၣ်န့ၣ်ဟီဒ်န့ၣ် လၢအကျါအိၣ်ဝဲဒၣ်တဂၤ အကဲဝဲဒၣ် Ayatollah Khamenei အလံၤခွါနီၤ, လၢန့ၣ်သုထံၣ်ဝဲဒၣ်ပာ်လီၤဝဲဒၣ် Donald Trump အဂီၢ်ဒီးမၤထီၣ်ဝဲဒၣ်ကဲအံၤကဲကဲနီၤ သုထံၣ်န့ၣ်မ့ၢ်နီၤ, အဝဲအံၤလၢ တၢ်လၢနကိးဒီး Iran ဒီးအမဲရကၤတဘၣ်လိာ်သးဘၣ်လံ, ဒီးလၢကၠိအဝဲအံၤတဘၣ်လိာ်သးဘၣ်န့ၣ် နၤန့ၣ်ဒီးလၢကၠိလၢအဂၤဒီး ဒီးသးဆါဝဲဒၣ်ကီၢ်ခိၣ် Donald Trump တဂၤန့ၣ် ဖးရၤညါလၢကကဲဝဲဒၣ် target မ့ၢ်နီၤ, ဒီးမ့ၢ်ကူၣ်သံဝဲဘၣ်တဘၣ် ကူၣ်သံဝဲအခါဖဲလဲၣ်ဟီဒ်န့ၣ် ပတသ့ၣ်ညါဘၣ် သနာ်က့န့ၣ် အိၣ်ဝဲဒၣ်လၢစရီပူၤကန့ၣ်ကမျိုးန့ၣ်နီၤ, ဒီးဖဲအံၤကဒုးနဲၣ်သုလၢ အံၤတၢ်တဂၤအံၤန့ၣ် ကဲဝဲဒၣ် supreme leader လၢအသံတဂၤန့ၣ် အလံၤခွါ အဝဲကဲဝဲဒၣ် တၢ်ဘူၣ်တၢ် မ့မ့ၢ်ဒ်သိး တၢ်ဘူၣ်တၢ်ဘါကၠိ ပဝဲဒၣ်သးဒၢလံာ်စီဆှံကၠိကန့ၣ်မ့ၢ်အသိးနီၤ အဝဲအခိၣ်မ့ၢ်နီၤ ကဲသရၣ် ဒီးအဝဲသးဆါဝဲတၢ်ဒိၣ်မး ဒီးတဲဝဲဒၣ်လၢခဲခဲအံၤန့ၣ် ဘၣ်မနုၤအဃိလၢ ပအဲၣ်ဒိးမၤသံဝဲဒၣ် ကီၢ်ခိၣ် Donald Trump လဲၣ် ခီပညီမ့ၢ်ဝဲဒၣ်ထံဖိကီၢ်ဖိကမျၢၢ်ဖိ အတၢ်လီၢ်ကီ အတၢ်လိၣ်ဘၣ်အတၢ်ဃ့န့ၣ်လီၤ. တမ့ၢ်ဒၣ်အဝဲသ့ၣ် family သးဆါဝဲဒၣ် Donald Trump ဘၣ်နီၤ ထံကီၢ်ဒီတဘ့ၣ်လၢ Iran န့ၣ် ဘၣ်သ့ၣ်သ့ၣ်တမ့ၢ်ခဲလၢာ်ဘၣ် နာ်က့န့ၣ် အအါတက့ၢ်န့ၣ်နီၤ ကိးပသူကိးပသီထီၣ်ဝဲဒၣ်လၢ သးသမူဘၣ်ထီလဲဒီးသးသမူစံးတၢ်န့ၣ် ဒ်သိးလၢပှၤလဲၤခးသံဝဲဒၣ်အခိၣ်အနၢ်အသိးန့ၣ် တဲဝဲဒၣ်ကဘၣ်ခးသံခိၣ်ကၣ်ဂ့ၤစ့ၢ်ကီးဝဲဒၣ် အမဲရကၤခိၣ်အနၢ်လၢဟဲခးသံဝဲဒၣ်အခိၣ်အနၢ်န့ၣ်လီၤ. ဒီးတဲဝဲဒၣ်တပျံၤဘၣ် ဒီးတဂုာ်ခံဘၣ် တဲဝဲဒၣ် ပတပျံၤဝဲဒၣ်ဘၣ် ဒီးပတဂုာ်ခံဘၣ်နီၤ ခီပညီန့ၣ် မ့ၢ်ဘၣ်တူၢ်သံသးန့ၣ်တူၢ်သံ ဒီးပတဲန့ၣ် ပှၤတရၢအဲၣ်ဒိးအ spirit န့ၣ် အိၣ်ဝဲဒၣ်လၢဒုးတူၢ်သံနီၤ ခီပညီမ့ၢ်ဘၣ်သံဒီးကသံဒၣ်ဝဲနီၤ မ့ၢ်ဘၣ်ဟ့ၣ်တူၢ်ရှူန့ၣ်နီၤ သံန့ၣ်ဘၣ်န့ၣ် ကကဲထီၣ် hero ဒံး မ့မ့ၢ်လဲၤမံၤအီၤဒီး တူၢ်ရှူသးဟီဒ်န့ၣ် နတကဲထီၣ်ဘၣ် hero လၢ နထံနကီၢ်အဂီၢ်ဘၣ်. အဃိန့ၣ် မ့ၢ်သံဒီးကသံဒၣ်ဝဲ ပကဒုးလီၤ. ဒီးတဲဝဲဒၣ်လၢခဲခဲအံၤန့ၣ် order လီၤဝဲဒၣ် IRGC နာ်က့န့ၣ် order လီၤဝဲဒၣ်အ combat order လီၤဝဲဒၣ်အသုးသ့ၣ်တဖၣ်န့ၣ် လၢအိၣ်ကတဲာ်ကတီၤသးလၢ ကဘၣ်သ့ၣ်ညါဝဲဒၣ်လၢကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအမဲရကၤအသီတဘျီ. ဘၣ်မနုၤအဃိလဲၣ် ခဲခဲန့ၣ် MOU န့ၣ် အသံလံ အတမူလၢၤဘၣ်နီၤ. ဒ်သိးပတဲန့ၣ် ပတဲလၢခီၣ်ထံးလံသမူသကိးသ့ၣ် အ MOU တၢ် 14 ထံၣ်န့ၣ်န့ၣ် အတလဲၤတုၤနီတထံၣ်နီတလိၣ်ဒံးဘၣ်န့ၣ်န့ၣ် ခဲခဲန့ၣ်ဟးဃီၤလံ. အဃိန့ၣ် တၢ်ကလဲၤတုၤဝဲဒၣ်လၢအကတၢၢ်လၢ 13 ထံၣ် 14 ထံၣ်န့ၣ် ယဆိကမိၣ်လၢအခီၣ်ထံးလံၤလံၤ တမ့ၢ်တၢ်လၢအညီဘၣ်ဒီး အသပှၢ်ကတၢၢ်လီၤ. နကွၢ်လၢခဲခဲလီၤ ခဲန့ၣ် MOU န့ၣ် တမူလၢၤဘၣ်. ဒီးကီၢ်ခိၣ် Donald Trump တဲဝဲဒၣ်လၢ Iran န့ၣ် ခဲခဲန့ၣ် ဟဲက့ၤဃ့တဲက့ၤတၢ်တပှၢ် လၢ ခီပညီပတုာ်တၢ်ဒုးတၢ်ယၤလၢစီၤနီၢ်ခိၣ်အသီတဝီဒီး အဃိန့ၣ် သးတဲအီၤလၢတဲသ့, ဘၣ်ဆၣ်န့ၣ် တမ့ၢ်ဝဲဒၣ် MOU လၢၤဘၣ်. ဘၣ်သးတဲတဲသ့ ဒီးပကခးတၢ်ဖဲလဲၣ်ဘျီလၢပခးသ့, မ့မ့ၢ်လၢ MOU အသီ 60 န့ၣ် ခးလိာ်သးတသ့ဘၣ်. ဘၣ်ဆၣ်န့ၣ် ခီဖျိသးလၢဟးဂီၤလံ, က့ၤခးလီၤကဒါက့ၤသးအဃိန့ၣ် MOU တမူလၢၤဘၣ်. မ့ၢ်ဘၣ်တဲအသီတဘျီဒီး ဘၣ်စးထီၣ်ဒီးလၢခီၣ်ထံးဒီး, ဒီးမ့ၢ်တၢ်ကမူပှဲၤသီ ပိၢ်စၢ်ကဟဲဒီးအသီလၢကဘၣ်စးထီၣ်လၢခီၣ်ထံးဒီး, ဒီးဖဲဖဲန့ၣ် Iran တဲဝဲဒၣ်လၢ Iran တဲဝဲဒၣ်လၢ တဲဝဲဒၣ်လၢပတဃ့တဲတၢ်ဒီးအမဲရကၤဘၣ်. ခီပညီဒ်သိးလၢ Donald Trump claim ဝဲဒၣ်အသိးန့ၣ် အတမ့ၢ်ဘၣ်နီၤ, တဲဝဲဒၣ်လၢ အတမ့ၢ်ဘၣ်, ပတဃ့က့ၤတဲတၢ်ဒီးအမဲရကၤဘၣ်ခဲခဲအံၤ သးတတူၢ်လိာ်ဘၣ်. ခီပညီအဲၣ်ဒိးတဲဝဲဒၣ်လၢ Donald Trump ဖိးလီၤတၢ်တဲလီၤဝဲဒၣ်က့န့ၣ် ပတဃ့ဘၣ်, အတဘၣ်ဘၣ်မ့ၢ် အဲၣ်ဒိးတဲဝဲဒၣ်က့န့ၣ် သနာ်က့န့ၣ် ပတူၢ်လိာ်တခါလၢအမ့ၢ်ဝဲဒၣ်န့ၣ် အဘၣ်လီၤလၢ Qatar နီၤ, Qatar န့ၣ် ဟဲက့ၤ လဲၤအိၣ်သကိးဝဲဒၣ် Iran နီၤ, ခဲခဲန့ၣ် Qatar န့ၣ် မဟါတနံၤလဲၤအိၣ်သကိးဝဲဒၣ် Iran, ဒီးခီပညီပှၤကျဲၤတၢ်မ့ၢ်ယါ ဒ်သိးပတဲခဲခဲန့ၣ် Pakistan Qatar တရၢန့ၣ် ကျဲၤတၢ်လၢတၢ်ဘၢၣ်စၢၤအဃိန့ၣ်ဒီး တၢ်မ့ၢ်အိၣ်ထီၣ်က့လၢအဝဲသ့ၣ်ဘၣ်လူၤကျဲၤတၢ်လၢဖီခိၣ်န့ၣ်လီၤ. အမ့ၢ်သပှၢ်ကတၢၢ်လၢ Qatar န့ၣ် ဟဲအိၣ်သကိးပှၤဒီး ဟဲတဲသကိးဝဲတၢ်တပှၤလၢအခီပညီ ပကက့ၤကဒါဝဲဒၣ်လၢစီၤနီၢ်ခိၣ်အန့ၣ်ခါန့ၣ် အမ့ၢ်သးတူၢ်လိာ်ကစီဒီ လၢအခီပညီ Qatar အတၢ်ဃ့ Qatar တၢ်ရဲၣ်တၢ်ကျဲၤဖီခိၣ်န့ၣ်ဒီး အမ့ၢ် အန့ၣ်ခါဒီးအဘၣ် နာ်က့လၢကီၢ်ခိၣ် Donald Trump ဖိးလီၤဝဲဒၣ်န့ၣ် အတမ့ၢ်ဘၣ်နီၤ လၢ Iran တခါပှၤတဲက့န့ၣ်အဃိန့ၣ် နၤဆီၣ်လၢဂၤ ယၤဆီၣ်လၢဂၤသ့ၣ်ညါလၢၤဘၣ်. အန့ၣ်တခါနီၤ ကဲ ဖဲလၢတၢ်ကစီၣ်ဟူးထီၣ်သါလီၤဝဲဒၣ်လၢကီၢ်ခိၣ် Donald Trump န့ၣ် အံၣ်စရ့လးဟ့ၣ်အီၤတၢ်ကစီၣ်မ့ၢ်နီၤ, အံၣ်စရ့လးဟ့ၣ်အီၤတၢ်ကစီၣ်လၢ နၤန့ၣ်ခဲခဲန့ၣ် ပှၤကယါနၤလီၤနီၤ, တၢ်ကစီၣ်တခါန့ၣ် ကမ့ၢ်တၢ်ကစီၣ်လၢအသီလၢညီနုၢ်န့ၣ် အံၣ်စရ့လးဒီးအမဲရကၤ တ share န့ၢ်လိာ်သးဘၣ် တဟ့ၣ်နီၤဟ့ၣ်ခီန့ၢ်သးဘၣ်. သနာ်က့လၢဘျီဝဲန့ၣ်နီၤ တဲဝဲဒၣ်လၢအံၣ်စရ့လးတဲအီၤလၢနၤဒုးနကဲဝဲဒၣ် Iran အ target လံ ပလီၢ်နသး. အဃိန့ၣ် သမူသကိးသ့ၣ် ဖဲပာ်သူၣ်ပာ်သးအကတၢၢ်တနံၤလၢ NATO တၢ်အိၣ်ဖှိၣ်ဖဲအပူၤကွံာ် July 8 သီန့ၣ် ကီၢ်ခိၣ် Donald Trump န့ၣ်နီၤ အခီၣ်ထံးန့ၣ် အဒိးဝဲဒၣ်ကဘီယူၤ Air Force Two လၢအ replace ဝဲဒၣ်လၢ Qatar ဟ့ၣ်လီၤတဘ့ၣ်န့ၣ်, ဘၣ်ဆၣ်န့ၣ် တုၤလၢအဝဲဒိးန့ၢ်ဝဲတၢ်ကစီၣ်လၢအီၤန့ၣ် ပှၤ target အီၤလီၤ ပှၤကကူၣ်သံအီၤလၢပှၤခးအဃိန့ၣ် ကဘီယူၤတဘ့ၣ်လၢပှၤဟ့ၣ်အီၤဒီး အဝဲက့ၤဘှီဘၣ်ဒီးဒိးဝဲဒၣ်တဘ့ၣ်န့ၣ် ဒိးဝဲတဘူၣ်လၢၤဘၣ်နီၤ, အဝဲက့ၤဆီတလဲဒိးကဒါဝဲဒၣ်လၢကဘီယူၤလၢ အကဲဝဲဒၣ်အမဲရကၤတၢ်လီၢ်လီၢ်အလီၢ်လံၤတဘ့ၣ်လၢ Air Force Two တဘ့ၣ် Air Force One နီၤ တဘ့ၣ်န့ၣ်န့ၣ် ကဒီး လၢအဝဲ အဒိးညီနုၢ်ဝဲလၢအလီၢ်လံၤတဘ့ၣ်လၢကီၢ်ခိၣ်လၢညါလၢညါ ပှၤဒိးဝဲဒၣ်လၢအစိၤတဖၣ်စိၤလံ, ဒီးအဝဲဒိးဝဲဒၣ်တၢ်တဘ့ၣ်န့ၣ်တဘူၣ်လၢၤဘၣ်. ဖဲန့ၣ်ပှၤသံကွၢ်ဒီးအဝဲတဲဝဲဒၣ်လၢ တဲဝဲဒၣ်လၢ ခဲခဲကဘီယူၤတဘ့ၣ်န့ၣ် သးလဲၤပာ်ဃာ်ဝဲဒၣ်လၢ Europe သးကဒိးတၢ်တၢ်လီၤ အနီၢ်ကီၢ်တမ့ၢ်ဝဲသ့ၣ် ခီဖျိသးလၢအဒိးန့ၢ်ဘၣ်တၢ်ကစီၣ်လၢ အဝဲ ပှၤ target အီၤ ပှၤကယါအီၤနီၤ. သနာ်က့န့ၣ်နီၤ ခီဖျိသးလၢ ကဘီယူၤလၢတၢ်ဟ့ၣ် present အီၤတဘ့ၣ်န့ၣ်နီၤ ပတဲတ့ၢ်မးလၢ Air Force One လၢအသီတဘ့ၣ်လၢအမၤထီၣ်ဝဲဒၣ်လၢပှၤဟ့ၣ်အီၤတဘ့ၣ်န့ၣ်မ့ၢ်နီၤ ဘၣ်ယိၣ်ဝဲဒၣ်လၢခီပညီတၢ်ဒီသဒၢတၢ်ပူၤဖျဲးတအိၣ်ဝဲဒၣ်လၢကီၢ်ခိၣ်အဂီၢ်ဂ့ၤဂ့ၤဘၣ်နီၤ. ဘၣ်မနုၤလဲၣ် တၢ်လၢကီၢ်ခိၣ်အဒိးဝဲဒၣ်ကဘီယူၤတဘ့ၣ်န့ၣ် အဂ့ၤဒိၣ်မး အမၤဒိၣ်မး အိၣ်ဝဲဒၣ်ဒီးတၢ်ဒီသဒၢ အိၣ်ဝဲဒၣ်ဒီးတၢ်ဒီသဒၢမျိာ်လၢကဟဲယူၤ အဝဲယူၤဘျီဒ်န့ၣ် အကပၤန့ၣ် အိၣ်ဒၣ်ဒီးကဘီယူၤကးအီၤန့ၣ်ဧါ. သနာ်က့လၢအမၤထီၣ်ဝဲဒၣ်အသီတဘ့ၣ်န့ၣ် ဘၣ်ယိၣ်ဝဲဒၣ်လၢတၢ်ဘံၣ်တၢ်ဘၢလၢကီၢ်ခိၣ်အဂီၢ်န့ၣ် တလၢတပှဲၤဒ်သိးလၢအလီၢ်လံၤတဘ့ၣ်ဘၣ်. အဃိန့ၣ် ပှၤတဲအီၤကဒံကဒါဝဲ နီၢ်ကီၢ်န့ၣ် အဘၣ်သးဒိးဝဲဒၣ်လၢအသီဘ့ၣ်န့ၣ်လီၤ. နာ်က့တုၤလၢအန့ၢ်ဘၣ်တၢ်ကစီၣ်ညါဘျီအပျံၤတၢ်က့ၤ အဃိန့ၣ် အဝဲက့ၤဒိးကဒါဝဲဒၣ်ကဘီယူၤလၢ အလီၢ်လံၤတဘ့ၣ်လၢပှၤဒိးညီနုၢ်ဝဲဒၣ်လၢ အလီၢ်လံၤတရၢန့ၣ်မ့ၢ်နီၤ ကီၢ်ခိၣ်လၢအလီၢ်လံၤတရၢဒိးတ့ၢ်ဝဲဒၣ် Air Force One original တဘ့ၣ်န့ၣ်န့ၣ်လီၤ. အလီၢ်ကမၤသးက့န့ၣ်ဒီး အံၣ်စရ့လးတဲအဝဲအံၤနီၤ နအိၣ်လၢ target လံခဲန့ၣ် ပလီၢ်နသး ကဲခဲနထံၣ်လံမ့ၢ်ဧါ Iran န့ၣ် ကဲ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 န့ၣ် အဃိန့ၣ် ယတဲနၤလံ အဝဲဘၣ်မၤတၢ်မုာ်တၢ်ခုၣ်တဂ့ၤ Iran န့ၣ် နာ်အီၤတသ့ဘၣ်. မနုၤမတၤ အနီၢ်ကီၢ်ဒီးတၢ်က့ၤခးလိာ်သးသီတဝီန့ၣ် က့ၤစးထီၣ်သးဖဲ Iran လဲၤခးဝဲဒၣ် ကဘီခံဘ့ၣ်သၢဘ့ၣ်ဖဲ အပူၤကွံာ်သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ Iran ဟီဒုန့ၣ် ခီဖျိသးလၢကဘီသ့ၣ်တဖၣ်န့ၣ် တစံၣ်ဝဲဒၣ်ကျဲလၢအနဲၣ်ဝဲဒၣ်ပှၤညီဘၣ်. အဃိန့ၣ် အဝဲသးတမံဘၣ်. ဒီးအဝဲက့ၤခးဝဲဒၣ်ကဘီဖဲန့ၣ် က့ၤနၤခးယၤခးတုၤခဲခဲအံၤ အဃိန့ၣ် MOU တမၤတၢ်လၢၤဘၣ်. အိၣ်ဒၣ်လၢဆူမဲာ်ညါန့ၣ်ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အမဲရကၤနာ်က့န့ၣ်နီၤ သုးလီၤကဒီးဝဲဒၣ်အကဘီထံ ဖးဒိၣ်လၢပကိးဝဲဒၣ် USS တရၢန့ၣ် USS Abraham Lincoln, USS George H. W. Bush လဲၤလီၤကဒီးဝဲဒၣ်လံနီၤ တဘ့ၣ်ဒီးတဘ့ၣ်န့ၣ် အိၣ်ကၠီၤစုဒီး Iran န့ၣ် တယံၤပသ့ဘၣ် ကံလိ 200 ဘျဲၣ် ကံလိ 100 ဘျဲၣ် something ဖဲဖဲန့ၣ်လီၤ. က့ၤ ခီပညီ က့ၤစးထီၣ်ဒၣ်လံ ခဲန့ၣ် ပမ့ၢ်တဲန့ၣ် blockade န့ၣ် က့ၤစးထီၣ်ဒၣ်လံ sanction နာ်က့န့ၣ် က့ၤဘၣ်ကဒါဝဲဒၣ် Iran လံ. တၢ်ခဲလၢာ်န့ၣ်ဒီး အဝဲမၤ sanction အါထီၣ်ကဒီးစ့ၢ်ကီးဝဲဒၣ် Iran တၢ်စံၣ်ညီၣ်အါထီၣ်ကဒီးစ့ၢ်ကီးန့ၣ်လီၤ. ဒီးအါန့ၢ်အန့ၣ်န့ၣ်ဒီး ကဘီယူၤသ့ၣ်တဖၣ် ကဘီယူၤဘိသိ ကဘီယူၤခးတၢ်သ့ၣ်တဖၣ်န့ၣ်ဒီး သုးထီၣ်သုးလီၤအသးလၢ Middle East ဖဲန့ၣ် ဟဲဆီလီၤအရၣ်ဒီးအသးန့ၣ်လီၤ. ဘၣ်မနုၤအဃိလဲၣ် Putin တဲဝဲဒၣ်ကဲအံၤ ယဒိးန့ၢ်ဘၣ်တၢ်ကစီၣ် ဒီးနသုတဲစ့ၢ်ကီး ဒီးအံၣ်စရ့လးနာ်က့န့ၣ် တဲဘၣ်စ့ၢ်ကီးဝဲဒၣ် လၢ အတဲ Iran နီၤ လၢဖဲဖဲ ယကဒုးနဲၣ်သု အအံၤနမ့ၢ်ဖးဝဲဒၣ်ဖဲကီၢ်ခိၣ် Donald Trump post တၢ်ဖဲဖဲတခါနီၤ ပလီၤမၢ်လီၤ. ခဲခဲအံၤန့ၣ်နီၤ တဲဝဲဒၣ်လၢ သုသးကူၣ်သံယၤနီၤ ခီပညီသုကခးသံယၤမ့ၢ်ဧါ တလိၣ်ဘၣ်နီၤ. ခဲခဲန့ၣ် ယအိၣ်ကတီၤဃာ်န့ၣ် နသုလၢ missile န့ၣ် တစှၤန့ၢ်ဝဲဒၣ်အဖျၢၣ်တကထိဘၣ်လၢသုဂီၢ်န့ၣ် လီၤတံၢ်ဃာ်အသးဒီးလိၤဃာ်အသး မ့ၢ်ဆီလီၤဃာ်အသးမုာ်နီၢ်လံနီၤ. အဝဲအခိၣ်သၣ်ဃံန့ၣ် ကွၢ်တၢ်လိၤလိၤဆူ Tehran နီၤ လၢနသုကီၢ်န့ၣ် လၢ Iran ကီၢ်န့ၣ်န့ၣ် ပှဲၤန့ၢ်ပှဲၤ degree တၢ်လီၢ်ပှဲၤတီၤလၢာ်န့ၣ် အိၣ်ဒၣ်လၢဘၣ်ခွဲးလီၤမ့ၢ်ခွဲးဒီးယူၤလီၤမ့ၢ်နီၤ. အဃိန့ၣ် သုကကူၣ်သံယၤ သုတၢ်ကူၣ်မ့ၢ်အိၣ်ဒၣ်ကဲန့ၣ် ခဲန့ၣ်လၢသုဂီၢ်န့ၣ် missile အဖျၢၣ်တကထိန့ၣ် အိၣ်ကတီၤပာ်သုသးလံန့ၣ်လီၤ. အိၣ်ကတီၤပာ်အသးလံန့ၣ်လီၤ. အဃိန့ၣ်န့ၣ် ပသူၣ်ပာ်သးနီၤ Iran government သ့ၣ်မတၤသ့ၣ်နီၤ အဃိန့ၣ် သုတၢ်မၤပျံၤမၤဖုးဝဲဒၣ်သးသ့ၣ်တဖၣ်န့ၣ်န့ၣ် ခီပညီန့ၣ် လၢ ခီပညီ သုတၢ်မၤပျံၤမၤဖုးသးသ့ၣ်တဖၣ်န့ၣ်မ့ၢ်နီၤ သုကက့ၤဒိးန့ၢ်ဘၣ်ဝဲဒၣ်အဘူးအလဲ every corner ကီၢ်ဆူ ကီၢ်ဆူ ခီပညီကီၢ်တီၤဒဲးလၢ ခဲခဲအံၤသးမျိာ်န့ၣ် အိးထီၣ်ဃာ်အကိာ်ပူၤလၢကယါသုန့ၣ်လီၤ. အဝဲအံၤ တမူတကိးသ့ၣ်လၢ တလိၣ်ဆိကမိၣ်လၢ တၢ်ဒုးကဝံၤလီၤ ခဲန့ၣ် သိပှ့ၤန့ၣ် တလိၣ်ဆိကမိၣ်လၢသိပှ့ၤလီၤလံ တၢ်ပှ့ၤလီၤလံန့ၣ် တလိၣ်မံမီၢ်ဒီးဘၣ်နီၤ ဘၣ်က့ၤဖုးသံနီၣ်ဒီးသး အသီတဘျီန့ၣ်လီၤ. အဝဲလၢတၢ်အိၣ်သးလၢ Iran ဒီးအမဲရကၤန့ၣ် အလၢ်လၢ်အိၣ်ဝဲဒၣ်လၢ အကခးကလီၤဒီးသးဖးဒိၣ်သ့ ဘၣ်မနုၤဃိလၢ Iran နာ်က့တဆှီဘၣ် Iran နာ်က့န့ၣ် အတဲတဲဝံၤတဲက့ၤ အိးထီၣ်ကျၢၢ်လီၤဝံၤက့ၤဝံၤက့ၤလီၤ. ပတဟ့ၣ်ဆူဘၣ် ပမ့ၢ်ဘၣ်ဟ့ၣ်ဆူယၤ ပကတူၢ်သံပသးလီၤမး အဲၣ်ဒိးတဲဝဲယဲန့ၣ်မ့ၢ်နီၤ. အဃိန့ၣ် တူၢ်သံသးန့ၣ် ဂ့ၤဒိၣ်န့ၢ်ဒံးဟ့ၣ်ဆူဒံး အဃိန့ၣ် ပမ့ၢ်တူၢ်သံသးန့ၣ် ပကကဲထီၣ်ဝဲဒၣ် hero ဒံး အဝဲလၢအဝဲသ့ၣ်အ spirit စးထီၣ်လၢအကီၢ်ခိၣ် လၢအတၢ်ဘူၣ်တၢ်ဘါအခိၣ်လၢ IRGC လၢကမျၢၢ်ဖိဒၣ်လဲာ်န့ၣ် အဝဲသ့ၣ်သးအိၣ်ဝဲဒၣ်လၢကမၤကၣ်တၢ်လီၤ. ဒီးမၤကၣ်လံဒီး အမဲရကၤကယါနၤ ယါဒၣ်ဝဲဒၣ်ခဲကဲန့ၣ် အဝဲသ့ၣ်န့ၣ်ဒီးအိၣ်ခိးလီၤခိၣ်စ့ၢ်ကီး ဒီးတဲန့ၣ်အိၣ်ခိးလီၤခိၣ်ဒီးမ့ၢ် အမဲရကၤယါဒုးယါအီၤတဘျုးပျၢ်လံ ဘၣ်ယဲ ယသ့ၣ်ညါဖဲကီၢ်ခိၣ် Donald Trump ထီၣ်န့ၣ် တတၢတဘျီန့ၣ်လၢ မူဟိကအု လါမတၤတဘ့ၣ်ဒီးလဲၣ် June မ့ၢ် July လဲၣ် မူဟိကအုနီၤ လၢပကိးဝဲဒၣ် Midnight Hammer န့ၣ် ခးဝဲဒၣ်ဒီးအံၣ်စရ့လး တၢ်တဘျီနာ်က့ ခဲလၢာ်ခဲဆ့န့ၣ်ဝဲဒၣ်အူထီၣ်ကဲၤထီၣ် ဟးဂီၤလၢကၠီလံ မၤလဲၤမၤက့ၤတနံၣ်ညါ Epiphany မၤဒီးလံ ဒီးတဲကမၤတၢ်မုာ်တၢ်ခုၣ်ဒီးတပျၢ်ဒီးဟဲက့ၤခးဒီးလံ ဒီးကခးဒီးအသီပှဲၤဘျီပှဲၤခါလဲၣ် ပဘၣ်အိၣ်ခိးကွၢ်ဒီးတဆ့ၣ်ဒီး တမူကီၢ်သ့ၣ်အတဝံၤညီညီဘၣ်မ့ၢ်နီၤ. အဃိန့ၣ်ခဲကဲန့ၣ် တၢ် sanction သ့ၣ်တဖၣ်န့ၣ်နီၤ ဟဲက့ၤဘၣ်ကဒါအါထီၣ်ကဒီးဝဲဒၣ်လၢ Iran လံနီၤ ပှၤတဟ့ၣ်ဆါအီၤသိလၢၤဘၣ်. သနာ်က့လၢ ခီသူၣ်ဆါခူလံၤဝဲဒၣ်ဒုးကအိၣ်အသိး သနာ်က့မ့မ့ၢ်လၢ Hormuz Strait ထံဒ့စ့ၢ်န့ၣ်ဒီး ဟးထီၣ်ဝဲတန့ၢ်လၢၤဘၣ် ဟးထီၣ်ဝဲတဘူၣ်လၢၤဘၣ်နီၤ ကဘၣ်ဝဲဒၣ်ဒီးအမဲရကၤကဘီအိၣ်ခိးလီၤခိၣ်ဖဲန့ၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်ဒ်န့ၣ်ခီဒ်န့ၣ် သမူသကိးသ့ၣ်နီၤ ဖဲမဟါကအုန့ၣ် နခးခးယၤခးခးန့ၣ်ဒီး Iran န့ၣ် တၢ်ဟဲခးအီၤ လၢအတသ့ၣ်ညါဝဲဒၣ်မ့ၢ်မတၤခးအီၤန့ၣ် အံၣ်စရ့လးတမ့ၢ်ဘၣ် အံၣ်စရ့လးတဲတမ့ၢ်ယၤဘၣ် အမဲရကၤတဲတမ့ၢ်ယၤဘၣ် ကဲ မ့မ့ၢ်ဒ်န့ၣ်သၢပျၢၤမတၤတဂၤခးလဲၣ် တဲဝဲဒၣ်လၢ တၢ်ကစီၣ်န့ၣ် ပာ်ဖျါဝဲဒၣ်လၢ Bahrain န့ၣ် Kuwait ဒီး Bahrain နာ်က့ ပှၤယါဃီၤခိၣ်ဝံၤက့ၤဝံၤက့ၤလီၤ အဝဲသ့ၣ်န့ၣ် တအိၣ်ဃိဒိလၢၤဘၣ်နီၤ ခးခိၣ်ခံကဒါဝဲဒၣ် Iran စ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ် တၢ်အိၣ်ခိးထဲနခးယလဲၤလူၤ ယဒီသဒၢတခါတပ့ၢ်လၢၤဘၣ် ယတမၤနၤတၢ်နီတမံၤမံၤ အဃိသတးန့ၣ်ဒီး ခဲအဝဲက့ၤတဲဝဲဒၣ်ခးစ့ၢ်ကီးဝဲဒၣ် Iran န့ၣ်လီၤ. ဒီးခဲခဲအံၤန့ၣ် တၢ်ဟူးတၢ်ဂဲၤအိၣ်ထီၣ်စ့ၢ်ကီးဝဲဒၣ်လၢပှၤလၢအကျဲၤတၢ် ပှၤခံဂၤဟဲက့ၤခးဒီးတၢ်လံန့ၣ် အဃိန့ၣ် ပှၤလၢအကျဲၤတၢ်ဒုးနီၤ Pakistan ယီၤ အဝဲ Qatar ယီၤ ခဲခဲအံၤလၢ Oman ဒီး Iran နာ်က့န့ၣ်နီၤ အဝဲသ့ၣ်ကိးထီၣ်လိာ်သး မၤတၢ်အိၣ်ဖှိၣ် ဒီးလၢခံအတၢ်ကူၣ်န့ၣ် ဒ်သိးမနုၤလဲၣ် မၤဒီးထံဒ့စ့တခါန့ၣ်လီၤနီၤ ဒ်လဲၣ်ဒ်လဲၣ်ထံဒ့စ့န့ၣ် ကဘၣ်တၢ် control အီၤလၢအီၤလီၤ. ဒ်လဲၣ်ဒ်လဲၣ်ထံဒ့စ့န့ၣ် ကဘၣ်တၢ် control အီၤလၢ Oman ဒီး Iran န့ၣ်လီၤ. ဒီးကဘၣ်ထၢက့ၤ ကဘၣ်မနုၤမတၤသ့ၣ်တဖၣ်န့ၣ်န့ၣ် အဝဲသ့ၣ်နာ်က့န့ၣ် ကျဲၤဝဲဒၣ်န့ၣ်လီၤ. ကဲဒ်လဲၣ်ဒ်လဲၣ်န့ၣ် အမဲရကၤတဲဝဲဒၣ်လၢ Hormuz ထံဒ့စ့န့ၣ် ကဘၣ်က့ၤအိးထီၣ်ကဒါက့ၤဝဲဒၣ် ဘျ့ဘျ့ဆှီဆှီဒ်သိးလၢ original လၢအပူၤကွံာ်အသိးန့ၣ်လီၤ. ဒီး Iran တဲမုၢ်လၢ်လၢတဂ့ၤနီၤ ခီပညီန့ၣ် မ့ၢ်ထံဒ့စ့တခါန့ၣ် က့ၤကဒါဒ်သိးအလီၢ်လီၢ်န့ၣ် တသ့လၢၤနီတဘျီဘၣ်န့ၣ်လီၤ. အဝဲအံၤတခါစ့ၢ်ကီးလၢတၢ်ဘှါအီၤတညီဘၣ် ဒီးကီဒိၣ်မးန့ၣ်လီၤ. ခဲအံၤန့ၣ် သမူသကိးသ့ၣ်လၢတၢ်အိၣ်သးဒ်အံၤအဖီခိၣ်န့ၣ် အံၣ်စရ့လးဒီး အံၣ်စရ့လးအကီၢ်ခိၣ်ဒီးအမဲရကၤကီၢ်ခိၣ်ကတိၤသကိးလီၤတၢ် တပီၢ်တပီၢ်သကိးသး ဒီးခဲခဲအံၤ အံၣ်စရ့လးအိးထီၣ်န့ၢ်ဝဲဒၣ် ပကတဲလၢအိးထီၣ်န့ၢ်ဝဲဒၣ်ကျဲလၢအမဲရကၤအဂီၢ်လၢကဲ ယကွၢ်နၤဒ်နၤဒ်နကက့ၤယါကဒီးဝဲဒၣ် Iran န့ၣ်လီၤ. ကဲနလိၣ်တၢ်မၤစၢၤဧါ, နမ့ၢ်လိၣ်စ့ၢ်ကီးန့ၣ် နခွဲးတံၢ်ယၤလၢယအိၣ် ready လီၤ. လၢနဂီၤဒီးအံၣ်စရ့လးဒီး ဘၣ်သးခးလီၤမ့ၢ်ဧါ, ဘၣ်သးခးဘၣ်စၢၤဒ်ဒီး ကဲခဲခဲထံၣ်ကဒီးဝဲဒၣ်လၢ Iran ဒီးအမဲရကၤအိၣ်တၢ်အိၣ်သးဒီး အဝဲဆွံလီၤသးစ့ၢ်ကီးလီၤနီၤ. ကဲသရၣ်ဖးဒိၣ်နမ့ၢ်လိၣ်နခွဲးတံၢ်ဒီးယၤ ယကယူၤထီၣ် ယကပျဲထီၣ်ဒီး ယကလဲၤဘီကၠီၤနၤန့ၣ်လီၤ. ဒီးဖျါသးလၢခဲခဲန့ၣ် Iran ဒီး sorry အံၣ်စရ့လးဒီးအမဲရကၤန့ၣ် တၢၣ်ပီၣ်တၢၣ်ပီၣ်သကိးလၢအသီတဘျီ ကက့ၤခးဖှိၣ်ဒီးဝဲဒၣ် Iran ဖးဒိၣ်ကဒီးတဘျီန့ၣ်လီၤ. ဒ်သိးပတဲန့ၣ် တၢ်ကစီၣ်ပာ်ဖျါလၢကဘီယူၤသ့ၣ်တဖၣ်န့ၣ် ယူၤထီၣ်ကၠီၣ်လီၤသုးလီၢ်သုးကျဲ အိၣ်ကတဲာ်ကတီၤသးလၢလၢပှဲၤပှဲၤဒီးကဘီထံသုးသ့ၣ်တဖၣ်မ့ၢ်နီၤ လၢအသီတဘျီ ဘၣ်မနုၤဃိလဲၣ် ကီၢ်ခိၣ် Donald Trump န့ၣ် လၢအနၢ်ဟူဝဲဒၣ်ပှၤကကူၣ်သံအီၤဘျီန့ၣ် အဝဲပှံၢ်ထီၣ်တၢ်က့ၤ အဟ့ၣ်နကမၤယဲ နမၤယဲတလိၣ်ဝဲလဲၣ် ယကမၤနၤကၢ်န့ၣ်လီၤ ယမ့ၢ်သးဘျီနၤခဲခဲအံၤန့ၣ်န့ၣ် နအိၣ်တသ့အိၣ်တဘၣ်တၢ်လီၢ်တနီတပူၤလၢၤဘၣ်မ့ၢ်နီၤ. အဃိသတးန့ၣ် တမူတကိးသ့ၣ် ဘၣ်အိၣ်ခိးကနၣ်ထွဲဒီးအခံတထံၣ်ဒီးတၢ်အံၤမ့ၢ်မၤနီၤသးကလဲၤသ့ၣ်ညါလၢၤဘၣ်နီၤ. လၢတၢ်ကစီၣ်ပာ်ဖျါဝဲဒၣ်ဘၣ်ဃးလၢ Iran ဒီးအမဲရကၤန့ၣ် တၢ်အိၣ်သးမၤသးဒ်န့ၣ်လီၤ. ဒီးခဲခဲအံၤန့ၣ် Netanyahu န့ၣ်ကမှံကမှံ နသုတၢ်အံၤန့ၣ် ယတဲသုလံလၢခီၣ်ထံးလံ သုမၤတၢ်မုာ်တၢ်ခုၣ်အသးတထီၣ်ဘၣ်နီၤ. ဒုးမ့ၢ်ဂ့ၤ တဒုးမ့ၢ်ဂ့ၤနီၤ ဘၣ်ဃးဒီးစီၤနီၢ်ခိၣ်မ့ၢ်ဂ့ၤ တစီၤနီၢ်ခိၣ်မ့ၢ်ဂ့ၤန့ၣ် အမဲရကၤ အံၣ်စရ့လးတဲဝဲဒၣ်လၢ Iran န့ၣ် အိၣ်ဝဲဒၣ်ဒီး nuclear ခိၣ်သၣ်ဃံတသ့နီတဘျီလံတက့ၢ်ဘၣ်န့ၣ်လီၤ. လၢတၢ်ကစီၣ်တဘိအံၤ ပတဲဘၣ်လိာ်သးပှဲၤပှဲၤအံၤဘၣ်စၢၤနီၤ တမူတကိးနီၤ ပကထံၣ်လိာ်သးလၢတၢ်ကစီၣ်ခံဘိတဘိန့ၣ်လီၤ. တၢ်ဘျုးကိးဂၤဒဲး.